တုၤလီၤလၢ အမုၢ်ဂၤဖးတံၢ်သ့ ခွဲညါဒီးလၢ ယလီၤဘၣ်ဖဲတြီယဲ, နကလီၤလီၤ, နကကၠီကါဖိအီၤ, ဒီးယလဲၤကါဖးဒိၣ်ယဲ, ယချံၣ်ဝဲလၢယဝီၤ, နကါဖိကနဘၣ်သုးထီၣ်သု, သုးထီၣ်ပာ်လၢပှၤန့ၣ်, မၤကွၢ်ကိၢ်ကွၢ်ကိၢ်ဘၣ်န့ၣ်, ဝဲဒီးသူၣ်ဂဲၤဖးခူလံယါဃီလဲၣ်, ဘၣ်မၤပှဲၤထိပျၢ်သ့ဒၣ်ဝဲ, ကဲ ဒီပုၢ်ဒီဝဲၢ်သ့ၣ် ပကလဲၤခွဲလီၤသ့ၣ်ညါဒုး, ညါဒုးပကလဲၤလီၤဒီး ပကလဲၤခွဲလီၤ ဒီပုၢ်ဒီဝဲၢ်သ့ၣ်, ကဲ မ့ၢ်ဘၣ်သူၣ်ဘၣ်သးဝံသးစူၤအီၤနီၤ မၤစၢၤသးလၢ subscribe ဝံသ့ၣ် ပကစံးနီၤ ပကလဲၤလီၤ, ညါဆိသးတဝီယလဲၤခးလံဧါဒီး ယတကိးဘၣ်, တနံၤညါအံၤ မူခိၣ်တၢ်အၢအုးယါဟးခးလံကွၢ်တၢ်တဖျါမး လၢသ့ၣ်ကဒုးလၢအဃိန့ၣ်, မၤလၢခွဲးကျါထံၣ်နီၤ, ကဲ ပစံးသးလၢထံကျိနံၤလီၤနီၤဝဲ, ဟ့ၣ်ဂံၢ်ဟ့ၣ်ဘါလၢ subscribe နီၤ လဲၤလီၤ, ဒ်လံသ့ၣ်ညါဒ်ဒီပုၢ်ဒီဝဲၢ်လၢ driver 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 မုၢ်ဂၤနိရံ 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 driver လီၤ, မုၢ်ဂၤနိရံဒွဲၣ်လံဒ်ညါ, ဘၣ်က့ၤလၢမုၢ်ဂၤနိရံကလဲၤအီၤဘၣ်နီၢ်ကါ, ဘၣ်တံၢ်လံလၢာ်ဒ်ဆ့ၣ်နီၤဒိဝဲတၢ်ဂီၤလၢသ့ၣ်ညါဒ်, အခိၣ်နဂၤကါလီၤ, ကဲ ပကလဲၤတ့ၢ်သးလၢထံကျိနံၤလီၤနီၤ, လီၤလံ, လၢမ့ၢ် မုၢ်ဂၤမ့ၢ်တကးဖီဝဲ မုၢ်ဂၤလ့လိ မုၢ်ဂၤလ့လိ မဲာ်ချံလွံၢ်တိၢ်ဒံးဧါလီၤ, မ့မ့ၢ်လၢ မ့မ့ၢ်လၢ အိၣ်လၢကီၢ်ပယီၤန့ၣ် အိၣ်လၢထံလၢကီၢ်ပူၤ အတဲလ့လိန့ၣ် နဖီက့ၤတၢ်ညိခါကသံၣ်မး, ကဲ ပကဒ်လၢသ့ၣ်ညါဒီး, ခးညါ ခးညါဒီပုၢ်ဒီဝဲၢ်သ့ၣ်, ထံၣ်, ယထီၣ်လၢချံအီၤဒီး ခးညါတသ့လၢၤ, ဖးန့ၢ်ဝဲ, ခးညါတထံၣ်ဒီး, ခးညါတထံၣ်ဒီး, မၤဘၣ်လီၤဝဲ, ထီၣ်လၢ ညါဒုးကအိၣ်ဝဲ ခိးက့ၤ, ခိးဒီးယုၢ်ယၤမၤဝဲသ့ၣ်, လၢသ့ၣ်လီၤကၠိဝဲလီၤ, သူလီၤလဲၣ် မၤကၠိ, ဘျုးခီမလၢ ဒ်ကီးဒ်ကီးဒီး ပကၠီဒ် ဆဲဒ်ကီးလၢ အဲကပၢ်ဖဲ, ဒ်ကီးမ့ၢ်ဆဲအံၤမ့ၢ်ယၤဘၣ်, အဲစပၢ်ကံ, ဒ်ကီးဆဲဘ့ၣ်မး ဒ်ကီး နလဲၤပျဲလီၤန့ၣ် တၢ်လိၣ်အံၤ, ယထီၣ်မုၢ်ကအိၣ်ဘျုးဘိညါန့ၣ်, ခးဘၣ်တထံၣ်ဒီးဝဲမၤဝဲလီၤမၢ်တကၠီ, ထိၣ်လီၤဒၣ်သး, က့ၤအိၣ်လူဝဲနီၤဒ်, မ့ၢ်လူဝဲနီၤန့ၣ်, လဲၤခီတၢ်ဝါတသ့ဒီး ခီတၢ်ဝါမ့ၢ်သ့ဒီး, တၢ်ကဲမၤညါနီၤ ဟးဘံ, လီၤတံၢ်လံ, လီၤတံၢ်လံလီၤ, ကဲမၤညါလီၤတံၢ်လံ, သေချာလီၤဘၣ်, သေချာလီၤ, ဘၣ်မယိၤမရှိဒၣ် ကျွန်တော်ဒီကောင်ဖြေလိုက်ရင် မယိၤမရှိဒၣ် ကွၢ်ဝဲဘျါတခွဲးဆၣ်န့ၣ်, ဆံးမးကတဲာ်မးတခွဲးဆၣ်ဘိ, ပၢ်, မၤဒီပုၢ်လီၤ ယစပၢ်ကံ, ဒ်မး, တကီၢ်လိဘၣ်ဆၢဒီးနီၤ, စၢ်ကံမးဘၣ်, ဟါမဟါ, မတံၤဒ့ဘူးဘၣ်နီၤ, ကိုက်မလား မကိုက်ဘူးလား, ကိုက်တယ် မကိုက်ဘူးဆိုတာ ဖဲလၢကဘၣ်, ဖဲလၢကဘၣ်ခွဲးလီၤမး, ယမၤတူၢ်နုာ်လီၤမး ပိာ်သးခံခံဘၣ်ဆိ, ဒီပုၢ်လီၤအံၤ ဒီပုၢ်လီၤ, ဒီပုၢ် ဒီပုၢ်, ပၢ်မ့ၢ်ထီၣ်ကျၢန့ၣ် ဒီပုၢ်လီၤအံၤ ဖးဆၢ, တအံၤလၢ တအံၤလၢဘၣ်န့ၣ် ခီပညီအိၣ်ဧါ ဝဲထီၣ်ပံမးလဲၣ်န့ၣ်ဟးယၤ, နဲဒၣ်ကးယမဟုတ်တော့ဘူး, ဖးဆၢအံၤ, ယကယီကယီလီၤ, ကယီကယီ, ကလိန့ၣ်ပှၤဘျါထီၣ်ကလဲာ်နီၤ, ထီၣ်ကလဲာ်န့ၣ် နထံၣ်အံၤ, ထီၣ်ကလဲာ်လီၤ, ဘျါထီၣ်ကလဲာ်တဘိန့ၣ် ဘျါအိၣ်ခွါနၣ်ရံၣ်, ဝံၤလံဝံၤလံ, ပျၢ်လီၤ ပျၢ်လီၤဒ်, ဆွဲ ဆွဲ ဟုတ်တယ် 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 ဆွဲတယ် ဆွဲတယ် ခုနဆွဲတယ်. နဖဲလီၤတခါန့ၣ် ခိၣ်နၢ်ပတခါလၢာ်လီၤ. သ့ၣ်ညါဒ် အဝဲတမၣ်ဒ် အဆၣ်တအိၣ်လံဘၣ်အံၤ ဖးဆါ, ညံၣ်မး ညံၣ်မး ညံၣ်မး. အဆၣ်မးတအိၣ်လၢၤ. အဆၣ်အိၣ်ဘၣ်နတဘျးလီၤဒီး. ဖးဆါမး. ခွဲလီၤ. ကွၢ်ကွၢ် ဖးကလဲၤမၤဃုဝဲဘၣ်လီၤန့ၣ်, ဖးန့ၢ်ဝဲ, ကွၢ်နီၤ ဖံကွၢ်နီၤ တၢ်ဘျးထီၣ်ကလဲၤထီၣ်ကီၢ်ဝဲ, ကွၢ်ဝဲထံ, မ့ၢ်ကမၤတၢ်မၤယဲ. ပၢ်လၢမဟါဒီးဘၣ်ယဲအံၤန့ၣ်လီၤ, ပၢ်န့ၣ်နီတဘိဘၣ်အံၤ န့ၣ်လီၤတဘိလီၤအံၤ ဖးဆါ. ဖးဆါလီၤ. ပၢ်မဲာ်ခါအံၤဒီး ယဖီလီၤ. အဒုညါ, မ့ၢ်မူခိၣ်တစူၢ်ဘၣ်န့ၣ် မ့ၢ်ကိညၢ်ဝီဘၣ်, မူခိၣ်စူၢ်တၢ်န့ၣ်. မူခိၣ်မ့ၢ်စူၢ်န့ၣ်ညၣ်အ့ၣ်ဘၣ်. ဖီတသ့ဘၣ်. ဖီတသ့ဘၣ် မူခိၣ်စူၢ်န့ၣ်ညၣ်အ့ၣ်ဒိၣ်ဝဲ. ခိၣ်နမး. ခးအီၣ်ညၣ်ဒီးကွဲးထီၣ်. အဝဲယကိး. ခးအီၣ်ညၣ်ဒီး ခးအီၣ်ညၣ်ဒီးကွဲးထီၣ်ဝဲ. ဘၣ်မၤတခွဲလီၤယၤန့ၣ်. မထါဒိၣ်, တူၢ်ဝဲပ့ၤဒီးမး, ပၢ်, ဒံကီးအိၣ်ဒီးဆီၣ်ဝံၤဒံကီး. မထါပန့ၣ်ဘျီလီၤမးလဲၣ်. တူၢ်လီၤလၢယၤဝံၤယၤ. ထံလၢဝဲ ဆီမး ပြောကြမလား ပြောကြမလား ပြောကြမလား. မတသံလၢဝံၤကါ, အင်္ဂလိပ်ကါလီၤမသိ. လၢငါလၢမၠါမလားမသိ. ကလံ. ဒံကီးပံတၢ်နံၤနံၤလၢဘၣ်, ဖးဆါ. ဖးဆါဆါနီၤ. ဘၣ်တၢ်လံၣ်ထံလၢနၤဧၢ မုၢ်ဂၤတခဲအံၤ ကျဲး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  လဲၤထံဝဲတၢ်တဘၣ်နီတဘ့ၣ်ဘၣ်. ထိၣ်လဲၤဃးဝဲအံၤလၢထံကျိနံၤ အိၣ်ခိးခးညၣ် အိၣ်ခိးထိၣ်လဲၤဝါ ထိၣ်လဲၤဝါ အိၣ်ခိးညၣ်နီၤ, ဘ့ၣ်ဘ့ၣ်ဘ့ၣ်ဆီလီၤ, လၢဘ့ၣ်န့ၣ် ဘှီထီၣ်ဟံၣ်လဲၤလိာ် လၢဘ့ၣ်န့ၣ်, တၢ်ကိၢ်ဝဲ တၢ်ကုာ်ဘှီထီၣ်ဟံၣ်ဃီလဲၤလိာ်လီၤဝဲန့ၣ်, လဲၤလိာ်လီၤ ကတ့ထီၣ်, တ့လီၤအလီၢ်ကျဲ. တၢ်ဘ့ၣ်န့ၣ် အ့ၣ်ထုးယလီၤမ့ၢ်ဧါမ့ၢ်, အ့ၣ်ထုး, ယခွဲးလၢဂၢၢ်ဂၢၢ်တ့လီၤ, ခုခုယမုာ်မုာ်လီၤ, တဟိးဘၣ်တဟိးဘၣ်လၢတလၢဟိးဟိးလၢဖးန့ၣ်လီၤ. မၤတၢ်လီၢ်လၢသီတတီၤကဒီးနီၤ ဒီပုၢ်ဒီဝဲၢ်လၢ, လၢန့ၣ်ထိၣ်ဟါ, ထိၣ်ဖဲန့ၣ်ဘ့ၣ်ခံဘ့ၣ်အီၤ. ဖးနါ ဖးနါ, တၢ်ကိၢ်တၢ်ကိၢ် တၢ်အိၣ်ခီၣ်ထံးလၢသ့ၣ်ခီၣ်ထံးလၢသ့ၣ်ခီၣ်ထံး, ယခွဲးပာ်ထံကျိန့ၣ်, တၢ်ကိၢ်ရၣ်, တၢ်ကိၢ်ရၣ်မးလီၤ တခွဲးအ့ၣ်ထုးဘၣ်, လၢထဲအဆၣ်တခွဲးဒုး, ချံးဖိဧါလၢတၢ်မၤဝဲ ထီၣ်ကလဲာ်ပှ့ၤဒိၣ်မးနီၤ အ့ၣ်လိာ်ကွဲတၢ်ယဲန့ၣ်ဂ့ၤ မၤယဲနးဝဲလၢ ထီၣ်ကလဲာ်တဒၢလွံၢ်ဘးဘျဲၣ်ညါ, လၢအမဲရကၤက့န့ၣ်, နီၢ်ခီလီတၢ်ယဲန့ၣ် ယမၤတ့ၢ်ဝဲလဲၣ်, ကဲဘူးဘ့ၣ်ဘ့ၣ်ယသ့ၣ်, တဲနၤတၢ်ကိၢ်လၢာ်လဲၣ် ကိးနံၤဘၣ်ထီၣ်ကံၣ်အိၣ်လၢတၢ် ဖးန့ၣ်တၢ်ကိၢ်ရၣ်, တၢ်ကိၢ်ဘၣ်ဆၣ်ဒီးလဲၤကွံာ်လီၤ ထံကျိနံၤမုာ်တံၢ်ကိးမုၢ်နံၤ, ကိးမုၢ်အိၣ်ဘှံးအမုၢ်ဃုနံၤန့ၣ် ကိးမုၢ်နံၤလီၤ မုၢ်ဃုနံၤနီၤ အိၣ်ဘှံးနံၤအီၤဒီးတၢ်အိၣ်ဘှံးနံၤဒီးတခွဲးတန့ၢ်နီၤ, နပှၤတနီၤတခွဲးမးအိၣ်ဘှံးနံၤ နဝဲဒၣ်ပတခွဲးဘၣ်အိၣ်ဘှံးနံၤဒီး တၢ်ဖီလာ်န့ၣ်, မုၢ်ဂၤနိရံ မုၢ်ဂၤနိရံ, တၢ်မုာ်ဝဲမုၢ်ဂၤနိရံဒီးမး, တၢ်ကိၢ်နာ်က့, ထံကျိနံၤန့ၣ် ကဝဲလဲၤကွံာ်လီၤ, လၢန့ၣ်တဂၤနာ်က့ လဲၤကွံာ်လီၤနၤ, ပှၤသနာ်တီၢ်တံၢ်ဒီးတၢ်တဂၤန့ၣ် ဝါသနာပါက အားထားရ ဝဲန့ၣ်, ခိးဒၣ်စဲကန့ၣ် ထံကျိနံၤ, မုၢ်ဂၤနိရံ ခိးဒၣ်စဲကန့ၣ်, န့ၢ်တဘ့ၣ်လံဝဲန့ၣ်, ဖးန့ၢ်, ဒိဘိဘိဒ်အံၤနါကြၢးလီၤ, ဒိဘိဘိဒ်အံၤနါကြၢးလီၤယၤ, တၢ်လီၤတဂ့ၤသိး, ကအီၣ်ဒီး လ့မ့ၣ်အူ လ့မ့ၣ်အူ ဒီပုၢ်ဝဲၢ်သ့ၣ်ဧၢ, လ့မ့ၣ်အူဟဲကလီၤလံ, လ့မ့ၣ်အူဖးထီတံၢ်တခိၣ်ဟဲကလီၤလံ, လ့မ့ၣ်အူ လ့မ့ၣ်အူ USA SC ဒီး UABC မၤဃးဘၣ်န့ၣ် Taiwan လ့မ့ၣ်အူ လ့မ့ၣ်အူ ဝဲလ့မ့ၣ်အူဖးဒီဘၣ်, တၢၢ်နီတဘျီဒီး, အိၣ်အကုၢ်အမျိုးမျိုး အတီၢ်ယိန့ၣ်လၢတၢ်အံၤ လ့မ့ၣ်အူ လ့မ့ၣ်အူ တီၢ်မတၤလဲၣ် ဒွးတဘၣ်ဘၣ်, မုၢ်ဂၤနိရံ မုၢ်ဂၤနိရံဧၢ, အီၣ်တကဲဘၣ် ခိၣ်သးကဆါဒိၣ်မး, မ့ၢ်ဧါ, တၢ်တထံၣ်နခွဲးဘ့ၣ်အ့ၣ်တိၤနါထံဒီး ညၣ်ကိၢ်ဧါ, ညၣ်မၢ်ကွၢ်, ဒီးနတဲမ့ၢ်မုၢ်ကီးလၢညၣ်, သးပှံၢ်တၢ်လၢ ပှၤခွဲးန့ၢ်ညၣ်မၢ်သးပှံၢ်တၢ်လၢ ဒီပုၢ်ဝဲၢ်သ့ၣ် ယဲဒုးယကဒံလီၤ, ယဲယကဒံလၢ, ယကလဲၤလၢတၢ်လီၢ်ဟးဃၢၤတီၤ ယမၤဖဲတပ့ၢ်လၢၤဘၣ်, ယတခွဲတအ့ၣ်ဘၣ်, န့ၢ်ညၣ်ဖိဘဲးဖိဝဲဘ့ၣ်မၤတ့ၢ်ဘၣ်, ယလဲၤဆူညါတီၤ မ့မ့ၢ်လၢ မုၢ်ဂၤနိရံဒီးအမိၢ်တကိးတၢ်ဖဲတဲဝဲဒၣ် ယလဲၤပိာ်ဆံကဲ ယကလဲၤဆူညါတီၤလီၤ မၤကဲ, ယကဒံလီၤ, ဟဲကလီၤဝါဟဲခံဂၤ ဟဲတခွဲးတၢ်ဒီး ကလီၤဝါဟဲပၢၢ်ထီၣ်ခံဂၤန့ၣ် ယခွဲးလၢယလီၤသၢဝဲဆၢ, ကလီၤဝါ ကလီၤဝါ လၢပဃၢၤန့ၣ်ခံဂၤ, ဆီလီၤတခွဲလံ ဆီလီၤတခွဲလံ, ကဲ ဒီပုၢ်ဝဲၢ် ယကဒံဆူညါလီၤနီၤ ယလဲၤလီၤ, ဒီပုၢ်ဝဲၢ် ချံးဖးန့ၢ်လီၤ, ချံး, ချံးဖးဒိၣ်ဟဲ, ဖးန့ၢ်ချံးတဘ့ၣ်, ပှၤကူဘၣ်ယဲ, ချံးတဘ့ၣ်အါယၤသံ, ချံး Godzilla ချံး Godzilla ဖးန့ၢ်လီၤဝဲ, မ့ၢ်ဖိသၣ်ဘၣ် ဖိဘဲးဘၣ်ဝဲန့ၣ် ဖးန့ၢ် ဖးန့ၢ်, မ့ၢ်မိၢ်န့ၢ်ပှၤတဝီ, ပှၤမ့ၢ်ဖးန့ၢ်အသးနီၤ, ဒီးနတလဲၤနက့ၤလီၤ, တမၤဘိးနၤဘၣ်ဒီး, ဖဲပှၤအီၣ်ဝံၤအိၣ် ယဲယမၤကၠီၤန့ၢ်ဘၣ် မၤတ့ၢ်လၢၤဘၣ်န့ၣ်, ပှၤလၢကါအိၣ်ဒီး ကစၢ်လဲၤတခွဲ မၤဖီယဲကါလၢာ်ဘၣ်, တၢ်ပူၤတၢ်လီၢ်တအိၣ်က့ဘၣ်, တၢ်ခါဟံးအီၣ်သ့မး, အဝဲဖိးသဲစးလီၤတၢ်တခါအံၤ, နဘၣ်တခွဲန့ၢ်ယလီၤ ထွဲန့ၢ်ယၤဝဲတအဲၣ်က့ဘၣ်, ဟ့, ယီၤထီၣ်ကီးလံ ယီၤထီၣ်ကီးလံဝဲ, Let's go, bro. Let's go. What you doing? Huh? ဆိကမိၣ်ယကမၤဒၢၣ်ဘၣ်လၢကစၢ်ယီၤထီၣ်ကီး မၤဒၢၣ်ယလီၤ ကဲ မၤပ့ၢ်လၢၤဘၣ် ကွၢ်နၤပှဲၤလီၤ, တၢ်ဖိညီဒုလီၤ တၢ်ဖိညီ, တၢ်ဖိညီဒုန့ၣ်, တၢ်ဖိညီဒုဟးဝၤအီၣ်လၢမး, ဝၤဒၣ်လၢထံကျါ, တၢ်ဖိညီ တၢ်ဖိညီ raccoon တၢ်ခါလၢအနီၢ်ကၠူမီၤ, လၢဖးထီတမံၤလၢအနီၢ်ကၠူကၠူမီၤ တမ့ၢ်လၢမိၢ်လိၣ်ကိၢ်, လၢကိးလၢ raccoon, ဘုးအီၣ်တၢ်အိၣ်န့ၣ်, သ့ၣ်ညါဘုးအီၣ်ဆၣ်ဆၣ်ဒီးလီၤဘၣ် န့ၣ်အီၣ်ထီၣ်ဝဲန့ၣ်, ဘုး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 အီၣ်ထီၣ်ဝဲဒီးဘၣ်န့ၣ်, ပှၤန့ၣ်ဝဲထံဆးလီၤ, ပှၤန့ၣ်ဝဲထံဆးလီၤဝဲ, ကဲ, ယကလဲၤလီၤနီၤ နတၢ်အီၣ်အိၣ်ဒီးနအီၣ်န့ၣ်, မၤဆိဒီးနၤလၢၤဘၣ်, တဂၤလၢတၢ်ဃုအီၣ်ဃးလီၤ ယကလဲၤဃုအီၣ်တၢ်လီၤ, ယတၢ်လီၢ်လိၣ်ပှၤထီၣ်န့ၢ်ယတၢ်လံနီၤ, ပှၤဆီလီၤတိၢ်ဆူညါကဘျီ နဟဲဘူၣ်လၢၤဝဲလဲၣ်, ပှၤလၢတိၢ်ဆူညါခံဘ့ၣ်ဒီးဟဲဘူၣ်လၢၤဘၣ်, ယဲဒုးဟဲဘူၣ်လၢၤဘၣ် သ့ၣ်ညါဒုး, တၢ်လီၢ်လိၣ်ဒီး, ပမၤထူၣ်စုညါဒီး အိၣ်ဒီးပစိၤဘၣ်န့ၣ်လီၤ, လၢထူၣ်စုညါ, မ့ၢ်နၤဧၢ, ကဘီထုးလၢာ်လၢာ်လဲၣ်လဲၣ် တဲဝဲဟဲလူလီၤလၢာ်ဖဲညါ, ဟဲလူလီၤလၢာ်ဖဲမး တၢ်လၢထံဆဲး ထံကဆဲးဘၣ်ကၢၢ်လၢၤဘၣ်တခိၣ်န့ၣ် တဲဝဲဟဲလူလီၤဝဲ, ကဘီဖးဒိၣ်တဘ့ၣ်ထုးလၢာ်တတီၤလီၤ, လၢာ်ဖးန့ၣ် လၢာ်ဖးန့ၣ်, ဝံၤ ဒီးပစိၤရးလီၤဟီ, ဖးန့ၣ်လီၤ ဖးန့ၣ်လီၤ, အရ့ဟးလူၤဘှီထံကျိဃဲဃဲ, ဟးလူၤဆီလီၤဝဲဒၣ်, လၢာ်ဖိလံၤဖိဒ်သိးဒီး, ကၢၢ်သုတလၤတဂ့ၤ, လၢာ်ပှၤကဘီပှၤတီၢ်ဒၣ်န့ၢ်ရၤလၢာ်ဒီးတလီၤဘျၢလဲၣ်, ဒီးကါဖးဒိၣ်တခိၣ်ဒီးလၢာ်ပှဲၤပှဲၤတလီၤဘျၢမနီၤ, ဖးန့ၣ်မတၤခါ, ယကဲလီၤပာ်တခွဲးလၢတၢ်ဖီလာ်န့ၣ်, ယဖိဒီးယမါဒီးယမံၤဘှီတီၢ်လၢတၢ်ဖီလာ်န့ၣ်, လူၤဘၣ်န့ၣ်ဟီတပၤ, ယမၤတပ့ၢ်ဖဲတၢ်လီၢ်န့ၣ် ယတခွဲးတအ့ၣ်, န့ၣ်ညါဖိဘဲးဖိတဘ့ၣ်, ဖိန့ၣ်ထီၣ်ဝဲဒၣ်တၢ်လၢာ်ဒီးမ့ၢ်ကမၤသးလဲၣ် ဟဲထီၣ်ဒီးထံၣ်လၢ, တၢ်တခါဘျီ ဆိလၢဟဲထီၣ်လၢယလီၢ်ဒီး ယလီၢ်ဝဲသဲးလီၤထူၣ်စုညါဘျီ, တၢ်ပျံၤကထီၣ်ယၤဒီး ထံနီၤခီကွဲကွၢ်ဒီးလၢကွဲဒီးကဘီလၢာ်တဘ့ၣ်, ကဘီထုးလၢာ်ဘ့ၣ်, မၤတဘၣ်နီၢ်ကၠိၣ်ဘၣ်ဒီးဝဲသ့ၣ်, ခွဲးအီၤတအ့ၣ်ထုးနီၢ်ထံၣ်ဒီး ရှ့ တၢ်တနံၤအံၤကဟီယခွဲးဘၣ်, ဟးတခွဲးတတီၤတီၤယၤအံၤ ခံတတီၤယၤအံၤဒီး တမၤလၢတၢ်မၤနီတဘ့ၣ်လၢၤ, မၤန့ၣ်ကျိးဘၣ်န့ၣ် အိၣ်ဘှံးမုၢ်ဃုနံၤဒီး ပဆူဝဲသ့ၣ် ထီၣ်ကလဲၤပှ့ၤတဘ့ၣ်တဘးခံဘးန့ၣ် sorry မၤက့ၤတဘၣ်လၢၤဘၣ်, တခွဲးလၢမစံပူၤ တခွဲးလၢမအ့ၣ်ပူၤ, တခွဲးတအ့ၣ်ဘၣ်ခိၣ်နူာ်ဆူးပ့ၤပိာ်ပြး သ့ၣ်ညါအံၤ, တၢ်ကၢၢ်ထီၣ်မၤသးယံလီၤမး ယလၢကဘၣ်ဒံယၤမး, ယမ့ၢ်လဲၤခးလၢလံၣ်န့ၣ် ကိညါနီၤ တၢ်ဟဲကပီၤထီၣ်ဒၣ်လၢဟးဂီၤ ယမ့ၢ်သ့ၣ်ညါတၢ်ဟဲကပီၤထီၣ်ယၤ ယဒံဝဲသ့ၣ် ဝဲလၢတပူၤဒုးဖးန့ၣ် ပှၤဘၣ်ကူၣ်သ့တ့တၢ်အံၤ, ထးတီၢ်တပျး ထးတဃၢလံဒီး တီၢ်ပျးတလၢာ်ဒီးတဝီဘျီ, တလီၤဒၣ်ဒံးဘၣ်အံၤ ဖးန့ၣ်နၤနီၤ, တၢ်တခါအံၤ တၢ်လီၤတမ့ၢ်လၢအဖီခိၣ်န့ၣ် ပှၤတီၢ်ပျးလၢမဲာ်ခိၣ်တခိၣ်ဒီး, တၢ်ဖးဒိၣ်ဒီတခိၣ်ညါ တၢ်ဖးဃၢညါ, ကါတခိၣ်န့ၣ် ယယီၤစ့ၢ်ကီး ယယီၤမးတန့ၢ်ဘၣ်, လဲၤဝံၢ်ဒီးမုၢ်ကဆှီ ယကယီၤထီၣ်ကွၢ် ယယီၤန့ၢ်ပှဲၤ, ဝဲတီၢ်ဝဲန့ၣ်ဒီး ကဘီဝဲဂံၢ်ဆူၣ်န့ၣ်ယၤဖးဒိၣ်ညါ, ဖးန့ၣ်ဒီးဝဲ, ကဲ သုကွၢ်သ့ဒီပုၢ်ဝဲၢ် ညၣ်တဘ့ၣ် သးဘၣ်ဒိတံၢ်နၤဝဲညါ, မုၢ်ဂီၤတဘ့ၣ်န့ၣ်, ခိၣ်တိတဘ့ၣ်န့ၣ် ဒိၣ်န့ၢ်ဒံး တၢ်တဘ့ၣ်ဒီး, မၤကသ့လၢကွၢ်ကၠိပိာ်ဖျါဒီး, အံၤသုးအိၣ်လၢ camera ပူၤလံမးနကွၢ် အိၣ်ထဲအံၤဒီး, ပှၤ, ဖးန့ၣ်နၤဝဲညါ, မ့ၢ်တၢ်တနံၤညါဒီးတခွဲးဒီး လီၤဘှံးတဲဝဲဒီး လီၤဘှံးတဲ ထုးထီၣ်ဆိသးဘၣ်အဝဲလံဒၢး, တတဲဘၣ်ဒုးတၢ်, ဘၣ်ဝဲဒၣ်မဲာ်ဘှံးဖိတဘ့ၣ်ဒီး ကၠီၤငဲၤ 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 နကွၢ်သးဝဲကူၣ်နံၤကူၣ်နံၤ, သးဝဲဒၣ်ကူၣ်နံၤကူၣ်နံၤကူၣ်နံၤဒီး တခွဲးကနၣ်ဒီး နကစၢ်တကဲနီတစဲးနၤ, နဟးဃုမၤကြီသးဒီး, ပှၤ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  ကဲ ဒီပုၢ်ဒီဝဲၢ်သ့ၣ်, ဟးဒီးမုၢ်တဘ့ၣ်လံ, တၢ်ထံၣ်ညါဒီး မုၢ်ဘၣ်ဒီးလံနၤနီၤ, ဖးန့ၣ်လီၤ, တၢ်လၢတၢ်တဒုဒီး ကျိဖဲပၢ်ဒီး, ကန့ၢ်အီၣ်တပစး, အဝဲဒီး, တနံၤညါဒီး ပှၤယၤဒီးအီၣ်တကဲဘၣ်, န့ၢ်ဝဲထဲညၣ်ဘှံးမဲာ်, တဘ့ၣ်ခံဘ့ၣ်လီၤ, တူၢ်တန့ၢ်လၢၤဒီး, အဝဲဒီးတနံၤညါဒီး ပှၤက့ၤလီၤ, မုၢ်ဘၣ်လံ, အဝဲတၢ်ပိၢ်လီၤနီၤ ဒီပုၢ်ဒီဝဲၢ်သ့ၣ်လၢသုကွၢ်လိာ်ကွဲယတၢ်ဂီၤမူ, ဒီးနီၣ်ဘၣ်တၢ်ကါယါအံၤ ကွၢ်သုပီၣ်ကျၢပီၣ်ကျၢလီၤ, သုကွၢ်လိာ်ကွဲယတၢ်ဂီၤမူသ့ၣ်ဂ့ၤဘၣ်ယၤ, ဒီးစံးဘျုးဘၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ subscribe ယၤ, ဒီးတကးဒံးဘၣ် ဒီပုၢ်ဝဲၢ်လၢက subscribe ယၤဒီး ကအိၣ်ဒံးဝဲလီၤ, မ့ၢ်တိန့ၢ်ဘၣ်အတီၤန့ၣ်ဒီး, မ့ၢ်သူၣ်အိၣ်သးအိၣ်ဒီး မၤလီၤတထံၣ်နီၤ ဒီပုၢ်ဝဲၢ်သ့ၣ်နီၤ, အိၣ်ကွၢ်ဒီးယၤတဂ့ၤ တပာ်က့ၤဆီၣ်လီၤဟါဝဲဒ်နီၤ တပျၢ် subscribe လၢနီၤ, မ့ၢ်တၢ်ကမၤအံၤသးယၤလဲၣ်နီၤ မၤပှဲၤဝံၤထံၣ်နီၤ 1 billion အဝဲဒၣ် 1 billion subscribe န့ၣ်နီၤ, ပကထံၣ်သးတၢ်မုၢ်လၢခံဘ့ၣ်နီၤ, ထံၣ်သးလၢ မ်ယွၤဆိၣ်ဂ့ၤသုကိးဂၤဒဲး ဒီပုၢ်ဒီဝဲၢ်သ့ၣ်နီၤ bye bye.